လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, ယအိၣ်ဒီးတၢ်ကစီၣ်တထီလၢကဲဆီၣ်ဘၣ်တခါ, ယဟံးန့ၢ်ဝဲဒၣ်လၢ Daily News Online အဝဲကွဲးလီၤဝဲဒၣ်ဘၣ်ဃးဒီးတၢ်မၤပိၢ်ထီၣ်ဝဲဒၣ် KK Park အတၢ်ကစီၣ်န့ၣ်လီၤ. ကိးမုၢ်နံၤဒဲးလီၤတခီညါအံၤ, အဃိသတးဒီးန့ၣ် Daily News Online ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ Myanmar ระเบิดถล่มอาคารสแกมเมอร์ 28 ชาติ กว่า 1.5 พัน ทะลักเข้าไทย တဲဝဲဒၣ်လၢပယီၤန့ၣ် မၤပိၢ်ထီၣ်ဝဲဒၣ် scammer အတၢ်သူၣ်ထီၣ်သ့ၣ်တဖၣ်န့ၣ်, ဒီးခဲခါအံၤန့ၣ်ဒီး ထံကီၢ် 28 ဘ့ၣ် အပှၤကလုာ်မး, ပှၤနီၣ်ဂံၢ်န့ၣ်ဒီး 1500 ဂၤ ဟဲစံၣ်ဃီၤဝဲဒၣ်လၢယိၤကီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 31 10 2025 ဖဲအပူၤကွံာ်မုၢ်နၤခီ 8 နၣ်ရံၣ်ဒီး 9 ပနံးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တနံၤညါအံၤန့ၣ်ဒီး ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ် ဖဲ 31 10 2025 တဲဝဲဒၣ်လၢမ့ၣ်ပိၢ်ပိၢ်သီၣ်သထြုးဝဲဒၣ် လၢကညီကီၢ်တကပၤ လၢတၢ်လီၢ်န့ၣ် KK Park အတၢ်လီၢ်, တၢ်လီၢ်ဝဲန့ၣ်ဒုးတဲဝဲဒၣ်မ့ၢ်ဝဲ scammer အတၢ်သူၣ်ထီၣ်အလီၢ်ဖးဒိၣ်, မ့မ့ၢ်လၢဟီၣ်ကဝီၤလၢန့ၢ်ပၤဃီန့ၣ်ဒီး ကိးဝဲဒၣ်လၢသဝီအ့ကၠံမၠဲၣ် လၢရၤမတံ ကညီကီၢ်တကပၤ တၢ်လီၢ်န့ၣ်ဒီး အိၣ်ဝဲဒၣ်တခီတဝၢ်လိာ်အသးဒီးယိၤအသဝီ မဲၣ်ကူးမံၤထၣ်ဆူ ตำบลแม่กุ อำเภอแม่สอด န့ၣ်လီၤ. ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ကဒီးဝဲဒၣ်ဆူမဲာ်ညါကကးအံၤ တဲဝဲဒၣ်လၢ မ့ၣ်ပိၢ်လၢဘၣ်တၢ်မၤပိၢ်ထီၣ်ဝဲဒၣ် scammer အတၢ်လီၢ် တဘျီညါအံၤန့ၣ်ဒီး တဲဝဲဒၣ်လၢခဲလၢာ်န့ၣ် ပှၤပာ်ဖှိၣ်ဝဲဒၣ်န့ၣ် တၢ်သီၣ်ထီၣ်ဝဲဒၣ်ခဲလၢာ်န့ၣ် လွံၢ်ထံၣ်, မ့ၣ်ပိၢ်န့ၣ်ဒုးပှၤသီၣ်ဒိၣ်မး တဲဝဲဒၣ်တၢ်တခီညါ တထြုးတုၤဝဲဒၣ်လၢယိၤကီၢ်တကပၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ พบว่ามีการวางระเบิดทำลายอาคารในพื้นที่ KK Park ต่อเนื่องกันมานานกว่า 1 สัปดาห์แล้ว တဲဝဲဒၣ်လၢဘၣ်တၢ်သ့ၣ်ညါဘၣ်ဝဲဒၣ်လၢ KK Park အတၢ်လီၢ်န့ၣ်ဒီး ပှၤပာ်လီၤဝဲဒၣ်မ့ၣ်ပိၢ်န့ၣ် ဘုးတၢ်လီၤဝဲဒၣ်အသးထီၣ်ဘးတနွံလံ တဲဝဲဒၣ် ကိးမုၢ်နံၤဒဲးပြးကလာ်န့ၣ် တနွံလံန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် မ့မ့ၢ်လၢပှၤဟဲစံၣ်ဃီၤလၢအံၤတကပၤဃီန့ၣ် တဲဝဲဒၣ်လၢပှၤလၢအအိၣ်ဝဲဒၣ် လၢ scammer တၢ်လီၢ် လၢ KK Park သ့ၣ်တဖၣ်န့ၣ်ဒီး ဟဲစံၣ်ဃီၤဝဲဒၣ်လၢဝ့ၢ်မဲၢ်ဆီးအတၢ်ပၢခဲခါအံၤ ပှၤနီၣ်ဂံၢ်ခဲလၢာ် 1594 ဂၤလံ. ဟဲဝဲဒၣ်လၢထံကီၢ်ခဲလၢာ်န့ၣ်ဒီး 28 ဘ့ၣ်, ပှၤနီၣ်ဂံၢ်န့ၣ်ဒုး အါကတၢၢ်န့ၣ်မ့ၢ်ဒၣ် India 465 ဂၤ, Philippines 220, တရူး 185 ဂၤ, ဒီးအဂုၤအဂၤသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ် ကလုာ်လၢအဂုၤအဂၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်တစဲးဖိ တဲဝဲဒၣ်လၢ ခဲခါအံၤခီန့ၣ်ဒီး ပှၤလၢအဘၣ်ဟဲအဟဲစံၣ်ဃီၤသ့ၣ်တဖၣ်န့ၣ်မး ဘၣ်တၢ်လိာ်ဘၢလိာ်ကွီၢ်အီၤန့ၣ် ခဲလၢာ် 521 ဂၤလံ တဲဝဲ. ပှၤလိာ်ဘၢလိာ်ကွီၢ်န့ၣ်ဒီး မ့ၢ်လၢ မတၤဒုးအကမူးကမၣ်လဲၣ်ဒုး ပတဲတသ့ဘၣ်. ဝံၤဘျီန့ၣ်ဒီး အဝဲဒၣ် ပှၤသ့ၣ်တဖၣ်အံၤန့ၣ် တဲဝဲဒၣ်လၢ แบ่งเป็นชำระค่าปรับ အီၤ ပှၤအီၣ်လီးအီၤ ကွဲးလီၤဝဲဒၣ်ကကးအံၤဒီး มีการดำเนินคดีกับชาวต่างชาติแล้ว 521 คน แบ่งเป็นชำระค่าปรับ တဲဝဲဒၣ် နထံၣ်ဧါန့ၣ် 521 ဂၤအံၤန့ၣ် ပှၤအီၣ်လီးအသုဝဲသ့ၣ်တဖၣ် မ့ၢ်အီၣ်လီးဆံးအါလဲၣ်ဃီန့ၣ်ဒီး တၢ်ကစီၣ်တကွဲးဖျါဘၣ်. ဝံၤဘျီန့ၣ် တဲဝဲဒၣ်အဂၤ 320 န့ၣ် ပှၤသ့ၣ်တဖၣ်အံၤန့ၣ် ပှၤတအီၣ်လီးဘၣ်, ပှၤတအီၣ်လီးဘၣ်န့ၣ် ဆိကမိၣ်မ့ၢ်ကမ့ၢ်လၢအတၢ်ကမၣ်တအိၣ်ဘၣ်ခီဧါ တဲတဘၣ်ဘၣ်, ကဘၣ်တမံၤမံၤ. ဝံၤဘျီန့ၣ် အဂၤခဲလၢာ်န့ၣ် 201 ဂၤန့ၣ် ဘၣ်ဝဲနုာ်ဝဲဒၣ်လၢဃိာ်ပူၤ တဲဝဲဒၣ် 201 ဂၤန့ၣ် ဝဲနုာ်ဃိာ်ပူၤန့ၣ်ဒုးမ့ၢ် အဟဲသးလၢမနုၤဂ့ၢ်မနုၤကျိၤလဲၣ်ဒုး ယတဲတဘၣ်ဘၣ်, ကမ့ၢ်ပှၤလၢအဘၣ်ထွဲဒီး scammer ဧါ တဲတသ့ဘၣ်. မ့မ့ၢ်လၢယိၤပှၤထံဖိကီၢ်ဖိပာ်လၢပှၤကျါ 32 ဂၤန့ၣ် တဲဝဲဒၣ်လၢ ถูกดำเนินคดีเปรียบเทียบปรับ ဘၣ်တၢ်အီၣ်လီးအသုဝဲသ့ၣ်တဖၣ်စ့ၢ်ကီး, မ့မ့ၢ်လၢအအိၣ်တ့ၢ်လၢအဂုၤအဂၤသ့ၣ်တဖၣ်န့ၣ်ဒီး ဘၣ်တၢ်ကမၤအီၤ ဘၣ်တၢ်ကဂဲၤအီၤ လၢထံကီၢ်တၢ်သိၣ်တၢ်သီဆူမဲာ်ညါတပတီၢ်ကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး ယဆိကမိၣ်သးပှၤသ့ၣ်တဖၣ်အံၤန့ၣ် 1592 ဂၤအံၤန့ၣ်ဒီး လၢယိၤတကပၤန့ၣ် ကပဲာ်ထံနီၤဖးကပှဲၤဝဲဒၣ် မုၢ်မုၢ်နီၢ်နီၢ်လံ လၢအီၣ်လီးသ့ၣ်တဖၣ်န့ၣ်ဒီးအီၣ်လီး, လၢပျၢ်က့ၤသ့ၣ်တဖၣ်န့ၣ်ဒီးပျၢ်က့ၤ, လၢလီၤလၢဃိာ်ပူၤသ့ၣ်တဖၣ်န့ၣ် လီၤလၢဃိာ်ပူၤလီၤ. ဒီးမ့ၢ်လၢယိၤပှၤထံဖိကီၢ်ဖိသ့ၣ်တဖၣ်န့ၣ်ဒီး ဘၣ်တၢ်အီၣ်လီအီၤ ယဆိကမိၣ်သး ဘၣ်တဘၣ်ပှၤ 32 ဂၤအံၤန့ၣ်ဒီး အတၢ်ကမၣ်န့ၣ် တဒိၣ်ဘၣ်. အမ့ၢ်ဒိၣ်န့ၣ် ဒုးယဆိကမိၣ်သးစံၣ်တပူၤနီတဂၤဘၣ်, ကဘၣ်နုာ်လီၤလၢဃိာ်ပူၤခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် ခံခ့ဖး အတၢ်ကစီၣ် တနံၤညါအံၤသီၣ်လွံၢ်ထံၣ်နီၤ, တဲဝဲဒၣ်မၤပိၢ်ထီၣ်ဝဲဒၣ်ခဲလၢာ်လွံၢ်ထံၣ် ဒီးပထံၣ်လၢတၢ်ဂီၤပူၤန့ၣ် ဒုးမ့ၣ်အူခုၣ်လံလူ, မ့ၣ်အူခုၣ်လံလူ ဒီးသီၣ်တထြုးတုၤဝဲဒၣ်လၢ ယိၤကီၢ်တကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.